လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်တဝီညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်လၢမဟါမုၢ်နၤခီလံ. ခီဖျိလၢမဟါတနံၤ ယတဲလီၤတၢ်ကစီၣ်အခါအါအဃိသတးန့ၣ်ဒီး ယတတဲဂုၤဘၣ်တံၤသကိး ယတဟံးန့ၢ်ဘၣ်တၢ်ကစီၣ်တခါအံၤဘၣ်. အဃိသတးန့ၣ်ဒီး ယကဟဲဖးဒီးတဲဂုၤ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢတၢ်တဝီညါအံၤန့ၣ်လီၤ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ခိၣ်တီတဲဝဲဒၣ် တနံၤအတီၢ်ပူၤ KNLA ထီၣ်မၤန့ၢ်ပယီၤသုးကလၢၤခံဖျၢၣ်. အဝဲန့ၣ်ဒုးယဆိကမိၣ်သးလၢပကသ့ၣ်ညါလံ, လၢသုးက့လွံၢ်တဖျၢၣ် ဒီးလၢသုးက့နွံတဖျၢၣ်, မ့ၢ်တၢ်သးခုလၢပဝဲဒၣ် ပှၤကညီဖိသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါအ့ဖြ့ၣ် 19 သီ, 2025, ဖဲမဟါတနံၤ ဖဲမုၢ်နၤခီန့ၣ်လီၤ. တနံၤညါအံၤခီန့ၣ်ဒီး အသီ 20 လံ လၢယိၤကီၢ်နီၤ. တၢ်ကစီၣ်ခိၣ်တီဖီလာ်န့ၣ် အဝဲကွဲးဝဲဒၣ်ကကးအံၤ, KNU ကညီဒီကလုာ်စၢဖှိၣ်ကရၢ ဟီၣ်ကဝီၤတနံၤဃီအတီၢ်ပူၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးပာ်ဖှိၣ်တဖၣ် ထီၣ်မၤန့ၢ်ဝဲပယီၤသုးကီၣ်ကးအသုးကလၢၤခံဖျၢၣ်အဂ့ၢ် သ့ၣ်ညါဘၣ်လၢ KNLA အပှၤဘၣ်မူဘၣ်ဒါအအိၣ်န့ၣ်လီၤ. အဝဲန့ၣ်ဒီးပှၤဘၣ်မူဘၣ်ဒါ လၢကညီတၢ်ထူၣ်ဖျဲးသုးမုၢ်ဒိၣ်တကပၤ အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ်လီၤ. ခံဖျၢၣ်, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ ပယီၤသုးကီၣ်ကးအသုးကလၢၤခံဖျၢၣ် လၢ KNLA ဒီးသုးပာ်ဖှိၣ်ထီၣ်မၤန့ၢ်ဝဲသ့ၣ်တဖၣ်န့ၣ် မ့ၢ်ဝဲ KNU သုးက့လွံၢ် ထံမိၢ်ပှၢ်ဟီၣ်ကဝီၤ ထံထၣ်ပယီၤသုးဒုးယၤနီၣ်ဂံၢ် 1 သုးကလၢၤတဖျၢၣ်, ဒီး KNU သုးက့နွံ တန့ဆါကီၢ်ဆၣ် KNLA သုးရ့ၣ် 101 ဟီၣ်ကဝီၤ လ့ဂီၤ ကီးမီၤကလၤ ပယီၤသုးကီၣ်ကးအသုးကလၢၤတဖျၢၣ်အဂ့ၢ် KNLA အပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. အဝဲအံၤဖျါထီၣ်လံတိခိၣ်တတီၤန့ၣ် သုးက့လွံၢ်ထံမိၢ်ပှၢ်ဟီၣ်ကဝီၤ ထံထၣ်ပယီၤသုးဒုးယၤနီၣ်ဂံၢ် 1 သုးကလၢၤတဖျၢၣ်, အဝဲန့ၣ်လၢသုးက့လွံၢ်ထံထၣ်, ခံတီၤတတီၤခီန့ၣ် သုးက့နွံ ကိးဝဲဒၣ်လၢခီနီၤ တန့ဆါကီၢ်ဆၣ် KNLA သုးရ့ၣ် 101 ဟီၣ်ကဝီၤ လ့ဂီၤ, လ့ဂီၤ ဒီးတနီၤကိးလၢမီၤကလး, အနီၢ်ကီၢ်န့ၣ် မီၤကလး, အကွဲးလၢမီၤကလးမ့ၢ်နီၤ, အဝဲန့ၣ်မ့ၢ်ကဒီးဝဲဒၣ်တၢ်လီၢ်တတီၤန့ၣ်လီၤ. ကွဲးဝဲဆူမဲာ်ညါ ဘၣ်ဃးဒီးတၢ်ထီၣ်မၤန့ၢ်ဝဲထံထၣ် ပယီၤသုးဒုးယၤနီၣ်ဂံၢ် 1 အသုးကလၢၤန့ၣ် KNU သုးက့လွံၢ်အသုးက့ခိၣ် သုးခိၣ်ကျၢၢ်ဖိစီၤဖိလ့ စံးဝဲလၢဖဲတနံၤအံၤ ဟါခီ 5 နၣ်ရံၣ်ဃၣ်ဃၣ်န့ၣ် ပပှၤထီၣ်မၤဖျိးကွံာ်ဝဲ, မၤဖျိးကွံာ်ထံထၣ် ပယီၤသုးဒုးယၤနီၣ်ဂံၢ် 1 ဝံၤလံန့ၣ်လီၤ. တၢ်ဒုးဝဲအံၤ မ့ၢ်ဝဲဃုသီတီၢ်ပူၤတၢ်ဒုးန့ၣ်လီၤ. တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးခီန့ၣ် တသ့ၣ်ညါဘၣ်ဒံးဘၣ်အဂ့ၢ်စံးဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်လီၢ်တိခိၣ်တတီၤလၢ KIC ကွဲးဒီးပာ်ဖျါထီၣ်ဝဲဒၣ် လၢသုးက့လွံၢ်တကပၤထံထၣ်, ပထံၣ်ဘၣ်လၢအသုဝဲဟူးဂဲၤတၢ်န့ၣ် ဒ်သိးဒီးတၢ်ကစီၣ်ကွဲးဃာ်ဝဲဒၣ်အသိးလီၤ ဃုသီ, ဃုသီလၢ အဝဲတၢ်ဟူးတၢ်ဂဲၤတဘျီညါအံၤ ဒီးပထံၣ်ဘၣ်လၢ ခီဖျိလၢတၢ်သူၣ်ဒူသးဒူ ခီဖျိလၢတၢ်ဖံးသကိးမၤသကိးအဃိန့ၣ် ပယီၤသုးကလၢၤဒုးယၤနီၣ်ဂံၢ် 1 ဖဲထံထၣ်တဖျၢၣ်အံၤ ဖျိးကွံာ်ဝဲဒၣ်ဖဲမဟါတနံၤ မုၢ်ဃ့လီၤ 5 နၣ်ရံၣ်ဃၣ်ဃၣ်န့ၣ်လီၤ. အဝဲန့ၣ်ပှၤလၢအဒုးသ့ၣ်ညါတၢ်န့ၣ်ဒီးမ့ၢ်ဝဲဒၣ်သုးက့ခိၣ်, သုးခိၣ်ကျၢၢ်ဖိစီၤဖိလ့ ပာ်ဖျါထီၣ်ဝဲဒၣ်လၢအကစၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် တကတီၢ်ဃီ ထံထၣ်ပယီၤသုးကလၢၤအံၤ ဟဲအိၣ်ဆီလီၤအသးဖဲ ထံမိၢ်ပှၢ်ဟီၣ်ကဝီၤအံၤ စးထီၣ်လၢ 1997 အခါလံၤလံၤ, ဒီးဖဲတနံၤအံၤန့ၣ် KNLA သုးက့လွံၢ် ဒီးသုးပာ်ဖှိၣ်ထီၣ်မၤန့ၢ်ကွံာ်ခဲလၢာ်အဂ့ၢ် တဲ အဝဲတဲအါထီၣ်ဝဲစ့ၢ်ကီးန့ၣ်လီၤ. 1997, 1997, 2017, တၢ်ဆၢကတီၢ်အနံၣ် 20 ဘျဲၣ် လၢပယီၤမ့ၢ်ဧါ, 1997 တဲတဘၣ်လၢၤဘၣ်. အဝဲန့ၣ်မ့ၢ်ဝဲဒၣ် တၢ်လီၢ်တၢ်ကျဲ တတီၤလၢအိၣ်ဆီလီၤတ့ၢ်လံအသးယံာ်လံ ဒီးဘၣ်တၢ်လဲၤမၤဖျိးကွံာ်ဝဲဒၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် credit လၢသုးက့လွံၢ်တကပၤ ခီဖျိလၢတၢ်ဃူတၢ်ဖိးတၢ်ဟ့ၣ်လီၤသး ဒီးယဆိကမိၣ်သးလၢတၢ်ဒုးတၢ်ယၤအပူၤဒုး တၢ်ဘၣ်ဒိဘၣ်ထံးဒုးကအိၣ်ခံခီခံကပၤလၢာ်ဒၣ်ဃီ ဘၣ်ဆၣ်သနာ်က့ဒီးန့ၣ်ဒီး တၢ်လၢအဝဲမၤသးခုပဝဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်မၤန့ၢ်ကွံာ်ဝဲဒၣ်ပယီၤသုးကလၢၤသ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ် ဒီးတၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ဒ်န့ၣ်အသိးဘၣ်ဃးဒီး KNU သုးက့နွံထီၣ်မၤန့ၢ်ဝဲလ့ဂီၤကိးမီကလး ပယီၤသုးကလၢၤန့ၣ် KNLA သုးရိၣ်မဲခိၣ်ကျၢၢ် သုးခိၣ်ကျၢၢ်ဒိၣ်စိ စီၤကၠီၤနံၤ စံးဝဲလၢ မ့ၢ်လီၤ. ပှၤထီၣ်န့ၢ်န့ၣ် ခံသီ မ့တမ့ၢ်ခံသီဘျဲၣ်လီၤ. တၢ်တၢ်ဖိလီၤ သုးကလၢၤန့ၣ် အအိၣ်ဖဲလ့ခိၣ် ဒီးလၢအပူၤကွံာ်န့ၣ် တၢ်ထီၣ်န့ၢ်ကွံာ်အီၤတဘျီလံ. ဝံၤဒီးအဝဲသ့ၣ်ဟဲက့ၤအိၣ်ကဒါက့ၤန့ၣ်လီၤ. အိၣ်ဝဲဖဲလ့ဂီၤမီကလးလ့ခိၣ်န့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. မ့မ့ၢ်လၢအံၤတခါန့ၣ်ဒုး ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် ပဖုကၠီၤနံၤ အနီၢ်ကစၢ်ဒၣ်ဝဲလီၤ. ဒီးလီၤဂာ်ဘၣ်ယၤဟီၣ်ကဝီၤဖဲဖဲန့ၣ်န့ၣ် လၢယညါဘီၣ်လၢညါခါလံန့ၣ် ယလဲၤဘၣ်ဒီးယတံၤတဂၤ ယကိးလၢလူၢ်ဖံၣ် အဝဲလဲၤဂုၤယၤဖဲန့ၣ်န့ၣ် အဝဲ ပဖုကၠီၤနံၤဒုး အဝဲတကဲသုးရိၣ်မဲခိၣ်ကျၢၢ်ဒံးဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး အဝဲလဲၤဟံးမူဒါဖဲန့ၣ်လီၤ. လဲၤလီၤဘၣ်ကျဲဖဲထံညၣ်မူၤကျိန့ၣ်လီၤ. ယတိၢ်တန့ၢ်လၢၤဘၣ်. လဲၤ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 တၢ်တခါန့ၣ် ဘၣ်ယၤဘၣ်ခီ ပှၤကျိးအမ့ၢ်ပှၢ်ပူၤအဖးယီၤညါ ပထံၣ်လၢပဖုကၠီၤနံၤန့ၣ် လဲၤအိၣ်ပှၤစၢၤဖဲန့ၣ်န့ၣ် ဃဲဃဲလံ. တၢ်မ့ၢ်တၢ်ဃီန့ၣ်ဒီး ဖဲန့ၣ်အခါန့ၣ် ယကိးတၢ်လီၢ်တၢ်ကျဲတဘၣ်ဘၣ်. သ့ၣ်ညါလၢအဝဲ လဲၤဆီလီၤအသးဖဲန့ၣ် လဲၤအိၣ်သကိးဘၣ်အီၤလၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိ ဖဲန့ၣ်တဘျီ အဃိသတးဒီးန့ၣ်ဒီး အဝဲ ပာ်ဖျါထီၣ်ဝဲဒၣ်တဲဝဲတၢ်ဆၢကတီၢ်ခံသီခံသီဘျဲၣ်လီၤ. ဘၣ်တၢ်ထီၣ်မၤဖျိးကွံာ်ဝဲဒၣ် ပယီၤသုးကလၢၤလ့ဂီၤတတီၤအံၤန့ၣ်လီၤ. တဲဝဲဒၣ်လၢညါန့ၣ်ဒီး မၤန့ၢ်ကွံာ်တဘျီလံ. ခီဖျိလၢယဆိကမိၣ်သးမၤန့ၢ်ကွံာ်ဘျီန့ၣ်ဒီး ပတဆီလီၤပသးဘၣ်. အဃိန့ၣ်ဒီး ပယီၤဟဲက့ၤအိၣ်ကဒါဒီး ဒီးတဝီညါအံၤ လဲၤခးဖျိးကွံာ်ကဒီးတဘျီန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပဖုကၠီၤနံၤအတၢ်ပာ်ဖျါန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ လၢန့ၣ်အမဲာ်ညါ လ့ဂီၤမီကလးသုးကလၢၤဝဲအံၤစ့ၢ်ကီး ဟဲအိၣ်ဆီလီၤအသးကအိၣ်အနံၣ် 20 ဘျဲၣ်လံ, ဒီးမ့ၢ်ကွၢ် လၢကၠီၣ်တဲၣ်ကီၢ်တကပၤန့ၣ် အလိၤလိာ်သးဒီးညၣ်မူၤကျိ, ဒီးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ် ခဲမုၢ်ဆ့ၣ်မး တၢ်မၤလီၤတံၢ်အီၤကန့ၢ်အဂ့ၢ် သုးခိၣ်ကျၢၢ်ဒိၣ်စိစီၤကၠီၤနံၤ တဲအါထီၣ်ဝဲဒၣ်စ့ၢ်ကီးန့ၣ်လီၤ. ယဆိကမိၣ်သးလၢတနံၤညါအံၤ တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်တမံၤမံၤ, ဒီး KIC မ့ၢ်ပာ်ဖျါထီၣ်ကဒီးဝဲန့ၣ်ဒီး ယကဟံးန့ၢ် ဒီးယကဟဲတဲဂုာ်တံၤသကိးသ့ၣ်တဖၣ်တဘျီကဒီးန့ၣ်လီၤ. ဒီးဖဲမဟါတနံၤန့ၣ်ဒုးတၢ် ဒ်သိးဒီး video လၢအဝဲ ပှၤဒိဆှၢန့ၢ်ယၤတခါလၢ YouTube ပူၤန့ၣ် ဖီၣ်လီၤ တၢ်န့ၣ်တဲဝဲဒၣ်မုၢ်ဟါလီၤယီၢ်ယၤထီၣ်လံ. ဖဲန့ၣ်န့ၣ်ဒီးထံၣ်ဘၣ်ဝဲဒၣ်လၢ video ပူၤမ့ၢ်နီၤ ပယီၤအကဘီယူၤလီၤဘၣ်ဒီးဟဲတၢၤလီၤတၢ်န့ၣ် တကဲလီၤဝဲဒၣ်ဖဲအတကိးသုးကလၢၤပူၤဆှံကလး. အဃိသတးဒီးန့ၣ်ဒီး ပှၤလၢအဒိတၢ်သ့ၣ်တဖၣ်န့ၣ် တဲဝဲဒုးကၢ်လီၤဃီလီၤ နခးကကါဒုးပှၤကညီသးခုဝဲသု ယဆိကမိၣ်သးဘၣ်တဘၣ်ဖဲန့ၣ်အခါန့ၣ် ပပှၤထီၣ်ဝဲဒၣ်ကန့ၢ်လံယဆိကမိၣ်. အဃိသတးဒီးန့ၣ်ဒီး အိၣ်အဝဲဟဲစၢလီၤဝဲဒၣ်ပပှၤဖဲ ပလဲၤထီၣ်အသုဝဲတၢ်လီၢ်န့ၣ်န့ၣ်လီၤ. ယဆိကမိၣ်ကကါန့ၣ်မ့ၢ် ယဟဲက့ၤပဲာ်ထံနီၤဖးက့ၤထဲတဂၤန့ၣ် အဃိသတးဒီးန့ၣ်ဒီး တဲတဘၣ်ဘၣ် မ့ၢ်ဘၣ်သ့အကမၣ်သ့လီၤ. အဃိသတးဒီးန့ၣ်ဒီး ယဆိကမိၣ်သးဖဲပှၤဒိန့ၢ်ယၤ တၢ်ဂီၤမူအဆၢကတီၢ်ခါန့ၣ်ဒုး ဘၣ်တဘၣ်လၢပပှၤထီၣ်မၤဝဲဒၣ်ကန့ၢ်လံန့ၣ်လီၤ. ကဲ ကွဲးကဒီးဝဲဒၣ်ဆူမဲာ်ညါအကတၢၢ် ဒ်န့ၣ်အသိး တဲဝဲဒၣ်တကီၢ်ခါခဲအံၤ KNU သုးက့ဃုကီးတရံး ဒီးကြုးတုၤကီၢ်ဆၣ်ဟီၣ်ကဝီၤအပူၤ KNLA သုးပာ်ဖှိၣ် ဒီးပယီၤသုးကီၣ်ကးအဘၢၣ်စၢၤ တၢ်ဒုးဆူၣ်ဝဲဒၣ်အဖၢမုၢ် ဒီးတၢ်ပၢၢ်ဆၢသုးပာ်ဖှိၣ်တပၤ မၤန့ၢ်စ့ၢ်ကီးဝဲပယီၤသုးအသုးကလၢၤအိၣ်ဝဲအဂ့ၢ် သ့ၣ်ညါဘၣ်လၢတၢ်မဲာ်ညါ KNLA ဒီး KNDO အပှၤဘၣ်မူဘၣ်ဒါအအိၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ကဒီးဝဲဒၣ်အတၢ်ဒုးမဲာ်သၣ်လၢအဂၤတတီၤလၢသုးက့ဃုတၢ်တတီၤန့ၣ်ဒုး ယါဖးန့ၢ်တဘျုးသီလံ, တဘျုးသီလံဘၣ်ဆၣ်န့ၣ်ဒီးတၢ်ကစီၣ်န့ၣ်ဒုး အဝဲ လၢအလီၤတံၢ်လီၤဆဲးဒုးဟးထီၣ်တအိၣ်ဒံးဘၣ်. ဘၣ်ဆၣ်နာ်က့ဒ်သိးဒီးပသ့ၣ်ညါအသိးလီၤ. ပယီၤန့ၣ်ဒုးတရဲၣ်လီၤဝဲဒၣ်ကျိချံပှၤသၣ်လၢပှၤဒူပူၤပှၤသဝီပူၤလၢသီခါဖၠၣ်လၢကၠိ လၢတၢ်ဘူၣ်တၢ်ဘါလီၢ်သ့ၣ်တဖၣ် တၢ်လီၢ်လၢတယာ်ဝဲဒၣ်ပှၤကလဲၤအိၣ်ပှၤကလဲၤဆိးပှၤကလဲၤအိၣ်ခိးသူၣ်န့ၣ် ကဲလီၤဝဲကိးတီၤဒဲးပြးကလာ် လီၤဂာ်ဘၣ်ယၤတၢ်တဝီညါအံၤ ပှၤသီခါသံတစှၤလံဘၣ်, ပှၤသဝီဖိသံတစှၤလံက့ဘၣ်. ခီဖျိလၢပယီၤသုးအတၢ်သူၣ်က့ၣ်သးက့ၣ် တၢ်သူၣ်ဆံးအဲၣ်တၢ်သးဆံးအဲၣ် မၤတၢ်တနၢၤဘၣ်ဒီး ဟးမၤနၢၤက့ၤလၢပှၤသဝီဖိလၢအကျိအဝၣ်တအိၣ်ဘၣ်. အဝဲအံၤန့ၣ်မ့ၢ်ဝဲဒၣ် တၢ်မဲာ်ဆှးတသ့ဘၣ် ပှၤလါသယဲ ပှၤနၢ်လ့ ပှၤတကျိးပျုာ်ဘၣ်အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ကဲ အဝဲအံၤမ့ၢ်ဝဲဒၣ် ဖဲမဟါတနံၤတၢ်ကစီၣ်ဒီးယဟံးန့ၢ်ဒီးယဟဲဖးပၠးဒီးတဲဂုာ်တံၤသကိးသ့ၣ်တဖၣ် လၢတၢ်တဝီညါအံၤန့ၣ်လီၤ. မ့ၢ်ဝဲဒၣ်သုးကလၢၤခံဖျၢၣ် လၢတၢ်ထီၣ်မၤန့ၢ်ကွံာ်အီၤ လ့ဂီၤဒီးထံထၣ် သုးက့လွံၢ်ဒီးသုးက့နွံန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.